ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. လၢယအိၣ်ဟီဒ်န့ၣ် အကဲဝဲဒၣ် December 9 သီ, 2024 နီၤ ဂီၤခီ, ကၠီၣ်တဲၣ်နီၣ်ထိၣ် 9 နၣ်ရံၣ် မံးနံး 10, ဆိကမိၣ်သးလၢကီၢ်ချၢဒုး တနီၤနီၤဒုးမုၢ်နၤကယီၤလံ. ဘၣ်ဆၣ်သနာ်က့လၢ Canada BC အိၣ်တၢ်လီၢ်ဒုး 6 နၣ်ရံၣ်ဒံးလီၤ. Sorry, ခဲခဲတထံၣ်ပှၤကညီဟဲဝီနုာ်ကွၢ်တၢ်နီတဂၤဒံးဘၣ်နီၤ. အဃိသတးန့ၣ် ခီဖျိသးလၢယတဲတၢ်ကစီၣ်ဟီဒုး ဆၢကတီၢ်တဘၣ်တလဲၤလၢၤဘၣ်. ဘၣ်မနုၤအဃိလဲၣ် တၢ်အိၣ်သးဟီဒုး တနံၤတမံၤ နၤတမံၤလၢပအိၣ်ဝဲဒၣ်လၢ trip ပအိၣ်ဝဲဒၣ်လၢ vacation အဆၢကတီၢ်မ့ၢ်နီၤ. သနာ်က့န့ၣ် သမူသကိးသ့ၣ်တနံၤညါအံၤ ပကဟဲ update လိာ်သးတၢ်ကစီၣ် ဘၣ်ထွဲဝဲဒၣ်ထဲ Syria တၢ်ဒုးတခါန့ၣ်လီၤ. တၢ်ကစီၣ်တအိၣ်ဒီဒူၣ်ညါ နလဲၤကွၢ်လၢ Ukraine ဒီးအိၣ်အိၣ်, နလဲၤကွၢ်လၢအဝဲဒၣ် အံၣ်စရ့လးဒီးအိၣ်, ဘၣ်ဆၣ်သနာ်က့ တၢ်ကစီၣ်ကိၢ်ကိၢ်လၢၤလၢၤခဲခဲလၢ ဟီၣ်ခိၣ်ဒီတဖျၢၣ်တဲသကိးဝဲဒၣ်အဂ့ၢ်န့ၣ် ဘၣ်ဃးလၢ Syria လီၤပှီၤအဂ့ၢ်န့ၣ်လီၤ. Syria ပဒိၣ်နီၤ, Syria ပဒိၣ်လၢအကဲဝဲဒၣ် Bashar al-Assad အမျိုးတဒူၣ်န့ၣ် ပၢတၢ်လၢ Syria အကီၢ်ပူၤန့ၣ် မ့မ့ၢ်တၢ်အိၣ်ဝဲဒၣ်လၢအဝဲသ့ၣ်တၢ်စိတၢ်ကမီၤစုပူၤန့ၣ် 54 နံၣ်နီၤ, 54 နံၣ်အတၢ်ပူၤန့ၣ် အဝဲဒၣ် 54 နံၣ်အတီၢ်ပူၤန့ၣ် အဝဲဒၣ်လီၤဂာ်ဝဲဒၣ်လၢ December 8 သီအနံၤန့ၣ်လီၤ. မုၢ်နၤခီ 8 သီ, ဘၣ်မနုၤအဃိလဲၣ် အဝဲဒၣ် Syria န့ၣ် အဝဲသ့ၣ်ဒုးလိာ်သးထီၣ်ဘးဝဲဒၣ် တမ့ၢ်ဘၣ် Syria အပဒိၣ်သုးဒီး HTS နီၤ, ဒီးအကဲဝဲဒၣ်သုးလၢ ပှၤဖီၣ်တၢ်စုကဝဲၤတဖုလၢထီဒါဝဲဒၣ် Syria ပဒိၣ်န့ၣ် အဝဲသ့ၣ်ဒုးလိာ်သးန့ၣ် စးထီၣ်ဝဲဒၣ်လၢ Syria ကီၢ်ကလံၤစိး ဟဲလီၤဝဲဒၣ်တဆီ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 ဒီးတုၤလီၤဝဲဒၣ်လၢ Damascus န့ၣ်လီၤ. အဝဲဒၣ် ဟဲလီၤ Damascus လၢအမ့ၢ်ဝဲဒၣ် Syria အဝ့ၢ်ခိၣ်န့ၣ်လီၤနီၤ. ပမ့ၢ်က့ၤကွၢ်လၢဟီၣ်ခိၣ်အီၤန့ၣ် စးထီၣ်ဝဲဒၣ်လၢ Syria ကလံၤစိး Aleppo နီၤ, ဟဲလီၤဝဲဒၣ်ဆူ Hama, Homs, ဘၣ်ဒီးလီၤဝဲဒၣ်ဆူ နလဲၣ် Idlib ဘၣ်ဟဲလီၤဝဲဒၣ်ဆူ Damascus လၢဝ့ၢ် Daraa နီၤ, ဝ့ၢ်လၢအဒိၣ်ဒိၣ်သ့ၣ်တဖၣ်လၢ Syria န့ၣ် မ့ၢ်တဲလီၤဝဲဒၣ်လၢ HTS အစုပူၤလၢာ်ကၠီလံ, ဒီးခဲခဲအံၤဒ်သိးပတဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Syria အကီၢ်ခိၣ် Bashar al-Assad န့ၣ် မ့ၢ်အစံၣ်ဧါ, မ့ၢ်အလဲၤစံၣ်လၢကီၢ်ဖဲလဲၣ်, မ့ၢ်မနုၤအမတၤလဲၣ်မ့ၢ်နီၤ, ပှၤတဲဝဲဒၣ်လၢအဂ့ၢ်အမျိုးမျိုး, တၢ်ကစီၣ်ဟဲထီၣ်ဝဲဒၣ်အမျိုးမျိုး သနာ်က့ဒီး တၢ်ကစီၣ်ပာ်ဖျါဝဲဒၣ်လၢ စ့ၢ်ကီးလၢတချုးလၢအဝဲဒၣ် တချုးလၢအဝဲ HTS တဖုန့ၣ် လဲၤဝဲနုာ်လီၤဝဲဒၣ်တုၤဆူ Damascus ဘၣ်န့ၣ် လၢ Syria ဝ့ၢ်ခိၣ်ဘၣ်န့ၣ် အဝဲကီၢ်ခိၣ်န့ၣ်နီၤ, ပတဲတမးလၢ Bashar al-Assad ကီၢ်ခိၣ် Syria န့ၣ် လဲၤဆှၢဆိဝဲဒၣ်အ family အမါအဖိန့ၣ် လဲၤစံၣ်ဝဲဒၣ်လၢ Syria န့ၣ်လီၤ. ဘၣ်ဆၣ်သနာ်က့ဒီး ခဲခဲ ပမ့ၢ်ဘၣ်တဲန့ၣ် အဝဲ Russia နီၤ, အဝဲတပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤ detail လီၤတံၢ်လီၤဆဲးနီတမံၤဘၣ်. မ့ၢ်အဝဲဒၣ် Syria ကီၢ်ခိၣ်န့ၣ် လဲၤစံၣ်အိၣ်လၢအကီၢ်ဧါ, မ့ၢ်အလဲၤစံၣ်တစံၣ်ဒ်စံၣ်လံ, မ့ၢ်လဲၤစံၣ်ဖဲလဲၣ်တဘ့ၣ်လဲၣ်, မ့ၢ်စံၣ်လၢ လဲၤစံၣ်ဝဲဒၣ်လၢ Russia ဒီးအဖိအမါနီၤ, အဝဲဒၣ် Syria ကီၢ်ခိၣ် Bashar al-Assad အဖိအမါန့ၣ် မ့ၢ်လဲၤစံၣ်လၢအဝဲဒၣ် Russia နီၤ, ဝဲတၢ်ကစီၣ်သ့ၣ်တဖၣ်နီၤ တပာ်ဖျါလီၤတံၢ်လီၤဆဲးဘၣ်, စံၣ်ဒ်စံၣ်လံ. ဒီးတၢ်ကစီၣ်အိၣ်ဒံးတခါဒ်လၢအတဲဝဲဒၣ် ဖဲမဟါကတနံၤန့ၣ် တဲဝဲဒၣ် တချုးတုၤဝဲဒၣ်ဆူ HTS မ့ၢ်နီၤ, ပှၤဖီၣ်တၢ်စုတၢ်ဝဲၤလၢကဆၢထၢၣ်ထီဒါဝဲဒၣ် Syria ပဒိၣ် ပကိးဝဲဒၣ် Bashar al-Assad ပၢတၢ်အစိၤဝဲအံၤန့ၣ် အဝဲတချုးလၢအဝဲသ့ၣ်လဲၤတုၤလီၤ လဲၤနုာ်လီၤတုၤလီၤဝဲဒၣ်ဆူ Damascus ဘၣ်န့ၣ် အဝဲ တဲဝဲဒၣ်လၢ Syria ကီၢ်ခိၣ်န့ၣ် တချုးလၢစံၣ်ဘၣ်န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်နီၤ, အတတဲဝဲဒၣ်လၢ ဘၣ်မနုၤအဃိလဲၣ် အဝဲတဟဲဖျါထီၣ်ဝဲဒၣ်လၢ TV ပူၤဘၣ်, ကီၢ်ခိၣ်န့ၣ် တဟဲဖျါထီၣ်ဝဲဒၣ်လၢတၢ်ကစီၣ်အပူၤဘၣ်, ဘၣ်ဆၣ်သနာ်က့န့ၣ် ပျဲလီၤဝဲဒၣ်အခၢၣ်စးလၢအမ့ၢ်ဝဲဒၣ် minister နီၤ, အဝဲကတိၤလီၤဝဲဒၣ်တၢ်လၢအဝဲအလီၢ်န့ၣ်လၢ ခီပညီ Syria ပဒိၣ် Bashar al-Assad ပဒိၣ်တဖုလၢခဲခဲအံၤန့ၣ် ကလွဲလီၤဝဲဒၣ်တၢ်စိတၢ်ကမီၤခဲလၢာ်ခဲဆ့ ဆူအဝဲ HTS အစုပူၤန့ၣ်လီၤ. HTS န့ၣ် ပှၤလၢအဝဲ ဖီၣ်တၢ်စုတၢ်ဝဲၤလၢခဲခဲ ဂဲၤဆၢထၢၣ်ထီဒါဝဲဒၣ် Syria ပဒိၣ်ခဲတဖုမ့ၢ်နီၤ. ပမ့ၢ်ဘၣ်တဲခဲန့ၣ် HTS န့ၣ် အကဲဝဲဒၣ်စးလဲးလံ, အကဲထီၣ်ဝဲဒၣ်စးလဲးလံလၢအဝဲဒၣ် Syria အကီၢ်ပူၤန့ၣ် အဝဲမၤလီၤပှီၢ်ဝဲဒၣ် Syria ပဒိၣ် currently ခဲခဲတဖုန့ၣ်န့ၢ်လံ. ဒီးတၢ်လီၢ်လၢအထီၣ်ဝဲဒၣ်ပှဲၤတီၤလဲၣ်န့ၣ် ထီၣ်ဝဲန့ၢ်ကိးတီၤဒဲး မၤဟးဂီၤဝဲဒၣ်နီၤ တဆီတဆီတဆီန့ၣ် အဝဲပျဲလီၤစ့ၢ်ကီးဝဲဒၣ်ပှၤထီၣ်ဖိ ထီၣ်အိၣ်တဖျၢၣ်, ပျဲလီၤဝဲဒၣ်ပှၤထီၣ်ဖိလၢအကထိညါ, ထီၣ်တဖျၢၣ်န့ၣ် မ့ၢ်ဝဲဒၣ်ထီၣ်လၢဒိၣ်ကတၢၢ်လၢကီၢ် Syria အပူၤ, ဒီးအဝဲဒၣ်ပျဲလီၤဝဲဒၣ်ပှၤထီၣ်ဖိန့ၣ်လၢအကထိညါန့ၣ်လီၤ. ဒီးတကးဒံးဘၣ်န့ၣ် လဲၤထီၣ်စ့ၢ်ကီးဝဲဒၣ်လၢ Iran အ embassy အပူၤနီၤ, Iran မတၤလဲၣ် အသံရုံးနီၤ လဲၤမၤဟူးမၤဟးဂီၤတၢ်, ဘၣ်မနုၤအဃိလဲၣ် တၢ်လၢ Syria န့ၣ် 14 နံၣ်အတီၢ်ပူၤန့ၣ် ဘၣ်တၢ် ပတဲလၢပဒိၣ်လၢအကဲဝဲဒၣ် Bashar al-Assad ခဲတဖုလၢအလီၤပှီၢ်အံၤမ့ၢ်နီၤ, ဘၣ်တၢ်ဆီၣ်သခူအီၤ ဘၣ်တၢ်ဟ့ၣ်ဂံၢ်ဘါအီၤ ဘၣ်တၢ်ဟ့ၣ်တၢ်မၤစၢၤလၢ Russia ဒီး အဝဲဒၣ် Iran နီၤ. ဘၣ်ဆၣ်သနာ်က့ ခဲအံၤဖျါသးလၢ Iran ဒီးမၤစၢၤတန့ၢ်လၢၤဘၣ်, sorry, Russia ဒီးမၤစၢၤတန့ၢ်လၢၤဘၣ်. ဒီးတဘျီအခါန့ၣ် အပူၤကွံာ်န့ၣ် Hezbollah န့ၣ် မၤစၢၤစ့ၢ်ကီးဝဲဒၣ်, ဘၣ်ဆၣ်န့ၣ် Hezbollah ဒီးမၤစၢၤတန့ၢ်လၢၤဘၣ်. ဒီးဒ်သိးပတဲန့ၣ် Hezbollah ဒီးအနီၢ်ကစၢ်ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲတၢ်ဒုးတၢ်ယၤ, ဘၣ်ဆၣ်သနာ်က့ဒီး ဖဲမဟါကအုစှၤသီခီဖျိသးလၢယတန့ၢ်ကွၢ်ဘၣ်တၢ်ကစီၣ်ဘၣ်အဃိန့ၣ် ဖဲမဟါမးယထံၣ်ဝဲဒၣ်လၢခဲခဲန့ၣ် ဘၣ်ဝဲဒၣ်လၢအဝဲ Hezbollah ဒီးအံၣ်စရ့လးန့ၣ် အဝဲသ့ၣ်မၤဝဲဒၣ် ceasefire မ့ၢ်နီၤ, အဝဲသ့ၣ်ပတုာ်ပစၢၤတၢ်ခးမ့ၢ်ပှဲၤသီပှဲၤသီ ယတသ့ၣ်ညါဘၣ်. ခီဖျိသးလၢယတဟဲတဲတၢ်ကစီၣ်ကိးမုၢ်နံၤ ယတကွၢ်တၢ်ကစီၣ်ကိးမုၢ်နံၤအဃိန့ၣ် ယတၢ်ဆၢန့ၣ် မၤသးပျးတစဲးဖိ, ဘၣ်ဆၣ်န့ၣ် ဘၣ်လူၤထီကဲဘူးက့ၤအီၤဖဲအသ့မ့ၢ်နီၤ. အဃိန့ၣ် ဖဲလၢဆၢကတီၢ်ဖဲလၢ Hezbollah ဒီးအံၣ်စရ့လးမၤဝဲဒၣ် ceasefire အဆၢကတီၢ်ဝံၤ ခံသီသၢသီဒီး တၢ်ဒုးန့ၣ်စးထီၣ်ဒီးအသးလၢ Syria အဃိသတးန့ၣ် ကဲဝဲတၢ်ခွဲးတၢ်ယာ်လၢအဝဲဒၣ် မ့မ့ၢ်တၢ်တရၢန့ၣ် အဝဲသ့ၣ်အထံရူၢ်ကီၢ်သဲးယီၤ အတၢ်ဒုးတၢ်ယၤယီၤသ့ၣ်တဖၣ်န့ၣ်န့ၣ် အဘျးလီၤအသးရၤမးမ့ၢ်နီၤ, ဘျးလီၤသးရၤမး, ခဲပကကဲကဒါလၢ Syria ဒီး ခဲခဲဒ်သိးပတဲနီၤ Syria ပဒိၣ်ခဲတဖုလီၤပှီၢ်လံ, ဘၣ်ဃးလၢ Bashar al-Assad, Bashar al-Assad နီၤ တဆီတဆီတဆီန့ၣ် အဝဲသ့ၣ်အမျိုးဒူၣ်န့ၣ် ပၢဝဲဒၣ် Syria ကီၢ်ပူၤန့ၣ် 54 နံၣ်ဒီး ဒ်သိးပတဲန့ၣ်နီၤ ခဲခဲအံၤတဖုလၢပကိးဝဲဒၣ် HTS န့ၣ် အဝဲသ့ၣ်န့ၣ် ထီၣ်ဝဲဒၣ်တၢ်လီၢ်တတီၤတီၤဒီး ကၠီၤညါဝဲဒၣ်တၢ်မၤနၢၤ, ထီၣ်ဝဲဒၣ်တၢ်လီၢ်တတီၤဒီး ကၠီၤညါဝဲဒၣ်တၢ်မၤနၢၤဒီး အကတၢၢ်တတီၤလၢအဝဲထီၣ်န့ၢ်ဝဲဒၣ်ဒီး Syria အဝ့ၢ်ခိၣ်လံ, မ့ၢ်ထီၣ်ဝ့ၢ်ခိၣ်လီၤန့ၣ် ပဒိၣ်ပခဲတဖုဒီးလီၤပှီၢ်လံ, ဒီးအဃိသတးန့ၣ် အဝဲ တၢ်ဘၣ်ဒိဘၣ်ထံးစ့ၢ်ကီးဝဲဒၣ်ဒီး Iran, တၢ်ဘၣ်ဒိဘၣ်ထံးစ့ၢ်ကီးဝဲဒၣ်ဒီး Russia ပကတဲလိာ်သးဟဲကအု, ဒီးဖဲဖဲန့ၣ် Donald Trump တဲတၢ်မနုၤလဲၣ် သနာ်က့ဒီး ခီဖျိသးလၢ အဝဲဝ့ၢ်ခိၣ်မ့ၢ်လီၤလံန့ၣ် ပဒိၣ်လီၤပှီၢ်လံ. အဃိန့ၣ်ဒီး ဖဲလၢအဝဲသ့ၣ်လဲၤထီၣ်ဝဲဒၣ်ဝ့ၢ်ခိၣ်ဝံၤလီၢ်ခံန့ၣ် တဲဝဲဒၣ်ဒ်အံၤနီၤ, HTS န့ၣ် ကကဲထီၣ်ဝဲဒၣ်ပှၤတဖုလီၤ. ဒီးပှၤတဖုလီၤလၢကအံးထွဲကွၢ်ထွဲက့ၤဝဲဒၣ်အထံဖိကီၢ်ဖိ လၢအဝဲဒၣ် Syria ကီၢ်ပူၤကမျၢၢ်သ့ၣ်တဖၣ်န့ၣ်လီၤ. အဲၣ်ဒိးစံးဒၣ်န့ၣ်လၢအဝဲဒၣ် Bashar al-Assad ကၠိန့ၣ်ဟီဒ်န့ၣ် တကွၢ်ထွဲဝဲဒၣ်ထံဖိကီၢ်ဖိကမျၢၢ်မူးနီၢ်နီၢ်ဘၣ်. တၢ် 14 နံၣ်အတီၢ်ပူၤအပူၤကွံာ် တၢ်ဒုးလၢကဲထီၣ်သးဝဲဒၣ်လၢ Syria ကီၢ်ပူၤလၢ အဝဲသ့ၣ် ဒုးလီၤအသးလၢအကစၢ်ကီၢ် civil war အယဲၢ်ထံလီၢ်ကီၢ်ပူၤတၢ်ဒုးဒုးလီၤသးန့ၣ် ပှၤကမျၢၢ်သံဒီဒူၣ်ဒီထၢ. အဃိန့ၣ်တဘျီညါအံၤန့ၣ် HTS လၢအဝဲထီဒါဝဲဒၣ်ပဒိၣ်ခဲဖုန့ၣ် ပကမ့ၢ်တဲန့ၣ်ကဲထီၣ်စးလဲၣ်, ဒီးဒ်လဲၣ်ဒ်န့ၣ် အဝဲသ့ၣ်ဒၣ်လၢကကွၢ်ထွဲက့ၤဝဲဒၣ် Syria ကီၢ်ဒီးကကွၢ်ထွဲဝဲဒၣ်ကမျၢၢ်ဖိ, တအိၣ်ဒီးပှၤနီတဖုဘၣ်, တအိၣ်ဒီးပှၤနီတကပၤဘၣ်, တအိၣ်ဒီးအမဲရကၤဘၣ်, တအိၣ်ဒီး Russia ဘၣ်, တအိၣ်ဒီး Iran ဘၣ်, ကအိၣ်က့ၤဒၣ်ထဲအဝဲသ့ၣ်ဒီးကကွၢ်ထွဲက့ၤဝဲဒၣ်အကမျၢၢ်ဖိထံဖိကီၢ်ဖိန့ၣ်လီၤ. တဲတဲကဲန့ၣ် ဘၣ်ဆၣ်သနာ်က့ဒီး ကမၤဒီးအသးကဲလဲၣ်ဒီး ပဘၣ်ကွၢ်ဒီးတထံၣ်ဒီးမ့ၢ်ဧါ, န့ၣ်တခါ ဒီးဖဲဖဲအံၤန့ၣ်နီၤ ဘၣ်မနုၤအဃိလဲၣ် တၢ်လၢ Russia န့ၣ် အဝဲ ပကတဲလဲၣ်, တၢ်လၢ Russia န့ၣ် အဝဲအိၣ်ဒီး အချံသန့ အသုးအိၣ်ဆီလီၤအသးဖဲ Syria ကီၢ်လၢမုၢ်နုာ်တခီပၤ အဝဲဘူးဝဲဒၣ်ဒီးပီၣ်လဲၣ် Mediterranean Sea ဖဲဖဲန့ၣ်မ့ၢ်နီၤ. နမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် အဆၢလၢ်ကအိၣ်ဝဲဒၣ် Jordan, ကအိၣ်ဝဲဒၣ် Jordan ဘျီဒ်န့ၣ် အဆၢလၢ်ကလံၤစိး တမ့ၢ်ဘၣ်, Syria အကလံၤထံးတခီပၤန့ၣ် ကအိၣ်ဝဲဒၣ်ဒီး Jordan လၢမုၢ်နုာ်တခီပၤန့ၣ် ကအိၣ်ဝဲဒၣ်ပီၣ်လဲၣ် Mediterranean Sea ဖဲဖဲန့ၣ်န့ၣ် အဝဲ တၢ် 14 နံၣ်အတီၢ်ပူၤ ဖဲလၢ IS အစိၤန့ၣ်န့ၣ် အဝဲ Russia န့ၣ် လဲၤ ပကတဲလဲၣ် ခီဖျိလၢအဝဲခဲန့ၣ် မၤသကိးတၢ်ဒီးလၢပဒိၣ်လၢလီၤပှီၢ်ခဲတဖုအဃိန့ၣ် ဟ့ၣ်ဝဲဒၣ်တၢ်လီၢ်တၢ်ကျဲ ဟ့ၣ်ငါဝဲဒၣ်တၢ်လီၢ်တၢ်ကျဲချံသန့သ့ၣ်တဖၣ်န့ၣ် ဖဲဖဲန့ၣ် လၢအဝဲ Russia အသုး လၢထံတခီပၤန့ၣ် လၢအိၣ်ဝဲဒၣ်ဖဲန့ၣ် ခီဖျိသးလၢတၢ်ကဲထီၣ်သးကဲကဲအဃိဒီး ပဒိၣ်လၢတဖုလၢအမၤသကိးတၢ်တဘျီအခါဒီး Russia န့ၣ် လီၤပှီၢ်လံ. အဃိသတးန့ၣ်ဒီး Russia နာ်က့န့ၣ် ဘၣ်ကိၢ်ဘၣ်ဂီၤက့ၤ ဒီးဘၣ်မနုၤဃိလၢဖဲလၢအကဲထီၣ်သးဖၢမုၢ်တၢ်ဒုးလၢ civil war ကဲထီၣ်သးန့ၣ် တနွံခံနွံတီၢ်ပူၤလီၤ တမူတကိးဒီး ပှၤဒိၣ်န့ၣ်သ့ဝဲဒၣ်ဝ့ၢ်သ့ၣ်တဖၣ်န့ၣ်လီၤကၠီလံ ဒီးပဒိၣ်န့ၣ်လီၤပှီၢ်လံနီၤ HTS အပှဲၤန့ၣ် ဒီး ဖဲလၢကဲထီၣ်သးဖၢမုၢ်န့ၣ် Iran တဲကမၤစၢၤကဆှၢသုး, ဒီးဖဲသးကဲထီၣ်ဖၢမုၢ်န့ၣ် Russia တဲကမၤစၢၤကဆှၢသုး, နာ်က့လၢခးမၤတၢ်လၢကဘီယူၤနာ်က့န့ၣ် အဝဲတန့ၢ်ဘၣ်, အဝဲတန့ၢ်ဘၣ်. သနာ်က့ဒီးလၢလီၢ်ခံန့ၣ် တၢ်ကဲထီၣ်လိၣ်ထီၣ်နီတမံၤဘၣ်. အဝဲဒၣ်လၢ ပကတဲတ့ၢ်မးလၢ Syria အပဒိၣ်သုးဒၣ်ဝဲလၢပကိးဝဲဒၣ် မတၤဒ်လဲၣ် အဝဲဒၣ် Syria SDF နီၤ အဝဲဒၣ် Syria Democratic Force သ့ၣ်တဖၣ်နာ်က့န့ၣ် ဒုးဒၣ်အဂံၢ်အဘါတအိၣ်လၢၤဘၣ်, အိၣ်တအိၣ်ခဲလီၤပှီၢ်လံ ဒ်သိးပတဲမ့ၢ်နီၤ အကီၢ်ခိၣ်တစံၣ်လံ. အဃိန့ၣ်လၢအဝဲဒၣ် အသုးခိၣ်သုးနၢ်န့ၣ် ဟ့ၣ်လီၤတၢ်ကလုၢ်လၢခဲခဲန့ၣ် တၢ်စိတၢ်ကမီၤတအိၣ်လၢလၢကီၢ်ခိၣ်လၢလံၤတဂၤစုပူၤလၢၤဘၣ်နီၤ လီၤပှီၢ်လၢာ်လံ, ဒီးတၢ်ကဘၣ်လွဲလီၤန့ၢ်ဝဲဒၣ်တၢ်စိတၢ်ကမီၤလၢ HTS အစုပူၤသ့ၣ်တဖၣ်န့ၣ်ခဲလၢာ်နီၤ. ဒီးဖဲဖဲန့ၣ် အဝဲဒၣ် Putin အဝဲ Russia ကတိၤသကိးတၢ်ဒီး UN နီၤ တဲဝဲဒၣ်ဒ်လဲၣ်နီၤ အဲၣ်ဒိးဝဲဒၣ်လၢ UN ဘၣ်မနုၤတၢ်လၢ UN ဟီန့ၣ် အဝဲကဘၣ်မ့ၢ်ဝဲဒၣ်ပှၤလၢအကျဲၤတၢ်လီၤ. အဝဲသ့ၣ်န့ၣ် တၢ်ဘံၣ်သဘုၣ်အမနုၤမတၤ ပှၤတဖုပှၤတရၢ ကဘၣ်တဲသကိးတၢ် ကဘၣ်ဟဲကွၢ်လီၤမဲာ်နီၤ မၤဃူမၤဖိး. အဃိန့ၣ်ဒီး ဖဲဖဲန့ၣ် အဝဲဒၣ် Putin မၤတဘၣ်လၢၤဘၣ်. Putin တဲဝဲဒၣ်လၢ ဃ့ဝဲဒၣ်လၢ UN န့ၣ် မၢကကိးဝဲဒၣ်တၢ်အိၣ်ဖှိၣ်လၢအဆိအချ့ ဒီးခီပညီ မ့ၢ်အဝဲဒၣ်ခဲခဲအံၤလၢ Syria အပဒိၣ်လၢလီၤပှီၢ်တဖုမ့ၢ်ဂ့ၤ HTS လၢအဝဲဒၣ်ခဲခဲထီၣ်ဒုးတၢ်ဒီးသ့န့ၢ်ဝဲဒၣ်တၢ်လီၢ်တၢ်ကျဲ ပှၤထီဒါဝဲဒၣ်ပဒိၣ်သုးတဖုတရၢန့ၣ်မ့ၢ်ဂ့ၤန့ၣ် ကဟဲတဲသကိးကဝဲဒၣ်လၢဆူမဲာ်ညါ Syria န့ၣ် ကဘၣ်မၤဒ်လဲၣ် ဘၣ်မနုၤအဃိခဲခဲန့ၣ် အဝဲဒၣ် Russia အသုးလၢအိၣ်ပာ်ဝဲဒၣ်လၢ Syria အကီၢ်န့ၣ်နီၤ အိၣ်ဝဲဒၣ်လၢ alert နီၤ အိၣ်ဝဲဒၣ်လၢတၢ်ပလီၢ်ပဒီ ready လီၤမ့ၢ်နီၤ အဝဲမ့ၢ်နာ်က့တၢ်တလဲၤမၤဟးဂီၤဒံးဘၣ် တၢ်တလဲၤတုၤလၢအဝဲသ့ၣ်အိၣ်ဒံးဘၣ် ဘၣ်ဆၣ်န့ၣ်ကဘၣ်အိၣ်ဝဲဒၣ်လၢတၢ်ပလီၢ်ပဒီအသး အဃိသတးန့ၣ်ဒီး အဝဲဒၣ် Putin မၢဝဲဒၣ် UN န့ၣ်လၢကကျဲၤန့ၢ်ဝဲဒၣ် ပှၤတဖုပှၤတကရၢ အဖုရၤမးနီၤ အဖုရၤမး ပှၤဒုးတၢ်န့ၣ် ခဲခဲန့ၣ်ဒုး မ့မ့ၢ်တဲအီၤဒုး အတအိၣ်ထဲ HTS တဖုဘၣ် လၢအကရၢဖိန့ၣ် အိၣ်ဒံးဝဲဒၣ်လီၤဒူၣ်ဒံး အဃိသတးန့ၣ် မ့ၢ်မတၤကပၢက့ၤဝဲဒၣ် Syria ဆူမဲာ်ညါန့ၣ်လဲၣ် ဒီးမ့ၢ်ကမျၢၢ်ကဘၣ်ဃုထၢ မ့ၢ်အဝဲသ့ၣ်ကစၢ်ကပာ်လီၤသးနီၤ ဖဲဖဲန့ၣ်ဟီဒီး တၢ်လၢတၢ်ကစီၣ်ပာ်ဖျါထီၣ်န့ၣ် ပဘၣ်ဆိကမိၣ်ဒံးတထံၣ်ဒံးလၢ လီၤဆီဒၣ်တၢ် HTS လၢအဝဲသ့ၣ်ခဲခဲန့ၣ် ဒုးလီၤပှီၢ်ဝဲဒၣ် Syria ပဒိၣ်တဖုန့ၣ်န့ၣ် ဟီဒုးန့ၣ် အဝဲသ့ၣ်န့ၣ် ပာ်လီၤသးလၢကဲစးလဲၣ်လီၤ. မ့ၢ်အဝဲသ့ၣ်န့ၣ် ကတူၢ်လိာ်ဝဲဒၣ် UN အတၢ်ကျဲၤဧါ ဘၣ်ဃးလၢ ကပာ်ထီၣ်ကဒီးန့ၢ်ဝဲဒၣ်ပဒိၣ်လၢအသီတဖု မ့ၢ်မတၤကထီၣ်လဲၣ် ဖဲလဲၣ်တဖုလဲၣ် မ့ၢ်ကဘၣ်ယုၢ်မ့ၢ်ဧါ မ့ၢ်ကပာ်ထီၣ်ဝဲက့ၤနၤ တၢ်တသ့ၣ်တဖၣ်န့ၣ် ပဘၣ်ကနၣ်ထံၣ်ဒံး ဘၣ်မနုၤအဃိလဲၣ် ခဲခဲအီၤဒီး အိၣ်ဒၣ်လၢအလီၤပှီၢ်လံ ပဒိၣ်ဒုးလီၤပှီၢ်လံ ကီၢ်ခိၣ်ကထီၣ်လၢအသီန့ၣ် ဟီဒုးန့ၣ် မ့ၢ် UN ကကျဲၤဧါ မ့ၢ် Russia ကတဲဧါ Russia မ့ၢ်တဲဒီး HTS ကနၣ် ဘၣ်ဃးဘၣ်မနုၤအဃိလဲၣ် HTS န့ၣ် တဲဝဲဒၣ်လၢခဲန့ၣ် အဝဲသ့ၣ်တအိၣ်ဝဲဒၣ်လၢပှၤနီတဖုနီတပၤဘၣ် တအိၣ်ဝဲဒၣ်နီတဖုနီတပၤ အဝဲသ့ၣ်ကအိၣ်ဝဲဒၣ်လၢအကစၢ်ဒၣ်ဝဲလိၤလိၤ ကပၢဒၣ်ဝဲအကစၢ်ထံကီၢ်ဒီးအကစၢ်ကမျၢၢ်လိၤလိၤန့ၣ်လီၤ. အဝဲန့ၣ်တခါဒီးအဃိသတးန့ၣ် ပဘၣ်အိၣ်ခိးကွၢ် ဒီးဖဲလၢတၢ်ကဲထီၣ်သးဒ်အံၤန့ၣ် တမူတကိးသ့ၣ်အဝဲ အပူၤကွံာ် လၢ ပမ့ၢ်က့ၤကဒါက့ၤလၢအပူၤကွံာ် 14 နံၣ် 15 နံၣ်လၢန့ၣ်ခီပၤန့ၣ် အဝဲ အမဲရကၤနီၤ ဘၣ်မနုၤလဲၣ် တၢ်လၢကဲထီၣ်သးဒီး Syria ခဲခဲအံၤန့ၣ်နီၤ ပတနၢ်ဟူဘၣ်ဝဲဒၣ်လၢ ခဲခဲအံၤကီၢ်ခိၣ်လၢအမ့ၢ်ဝဲဒၣ် Joe Biden အမဲရကၤကီၢ်ခိၣ်ဟီဒ်န့ၣ် အဝဲ တပာ်ဖျါဝဲဒၣ် အ notice သ့ၣ် အတၢ် idea သ့ၣ် တၢ်ပဲာ်ထံနီၤဖးနီတမံၤဘၣ်. ဒီးပှၤလၢဟဲဖျါထီၣ်ဝဲဒၣ်လၢ social media တၢ်ကစီၣ်ပူၤခဲခဲန့ၣ် မ့ၢ်ဝဲဒၣ်လၢကီၢ်ခိၣ်လၢကထီၣ်သီလၢ Trump လီၤ. မ့မ့ၢ်လၢ Biden န့ၣ် အဝဲတၢ်ကလုၢ်တဟဲလီၤဒီးတၢ်ဟူးတၢ်ဂဲၤတဖျါနီတမံၤဘၣ်လၢ Syria တၢ်ကဲထီၣ်သးခဲအံၤ. ဘၣ်ဆၣ်သနာ်က့ဒ်သိးပတဲန့ၣ်နီၤ အဝဲဒၣ် Syria ကီၢ်ပူၤန့ၣ် အမဲရကၤသုးအိၣ်ဝဲဒၣ် 900 ညါ ဒီး 900 ညါ လၢခီဖျိသးလၢအပူၤကွံာ် IS အစိၤန့ၣ်မ့ၢ်နီၤ လၢအမဲရကၤ အမဲရကၤနာ်က့န့ၣ် အဖုရၤမးက့နီၤ တၢ်ကစီၣ်ပာ်ဖျါဝဲဒၣ်တဂၤဂၤလၢအကစၢ် project တဂၤဂၤလၢအကစၢ်တၢ်ကရၢကရိတဘျီတခီၣ်န့ၣ် လဲၤလီၤလဲၤနုာ်လီၤဆူ Syria အကီၢ်ပူၤန့ၣ် တဂၤဂၤတၢ်ရဲၣ်တၢ်ကျဲၤမးတသ့ၣ်ညါလီၤ. ဘၣ်အဝဲဒၣ် CIA နီၤ အဝဲဒၣ် အမဲရကၤပျဲလီၤဝဲဒၣ်အပှၤလဲၤသိၣ်လိဝဲဒၣ် ဘၣ်မနုၤဃိလဲၣ် Syria နာ်က့န့ၣ် ပှၤဖီၣ်တၢ်စုဒၣ်ဝဲအအိၣ်အဖုအါမးနီၤ လၢတဘျီခါအဝဲကဲဝဲဒၣ်အမဲရကၤဒုၣ်ဒါဒၣ်လဲာ်န့ၣ် အမဲရကၤလဲၤသွံန့ၢ်အီၤတဘျီတယါန့ၣ် အမဲရကၤဟ့ၣ်တၢ်မၤစၢၤ အမဲရကၤ train ဝဲသ့ၣ်သိၣ်လိဝဲသ့ၣ်နီၤ အဃိန့ၣ်တၢ်န့ၣ်ဒီး အိၣ်ဒီဒူၣ်ဒီထၢညါ နဖုရၤမးဒ်သိးပတဲန့ၣ် ဒ်လဲၣ်ဒ်လဲၣ်ဂ့ၤဟီဒ်ဒီး လၢ Syria အဝဲသ့ၣ် civil war ထံလီၢ်ကီၢ်ပူၤတၢ်ဒုးကဲထီၣ်သးအခီၣ်ထံးန့ၣ် Trump န့ၣ်ဟ့ၣ်ပလီၢ်ဝဲဒၣ်လၢအမဲရကၤန့ၣ် တဘၣ်ပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်ဒုးတၢ်ယၤပူၤဘၣ်နီၤ ထဲလၢ Ukraine န့ၣ်န့ၣ်ဘၣ်လံ ဒီဒူၣ်ဒီထၢလံ အဝဲဒၣ်တကတၢၢ်ကတၢၢ်နီတဘျီလၢၤဘၣ်. ဒီးမ့ၢ်ဘၣ်ကွၢ်က့ၤလၢ Syria နာ်က့န့ၣ် အဝဲတဘၣ် that's not ပတဘၣ် involve ဘၣ်မ့ၢ်နီၤ တမ့ၢ်ဝဲဒၣ်ပ fight ဘၣ် တမ့ၢ်ဝဲဒၣ်ပတၢ်ဖံးတၢ်မၤပတၢ်ဒုးဘၣ်. အဃိန့ၣ် အဝဲသ့ၣ်ကဒုးန့ၣ် ကွၢ်ကၠိလၢယံၤ တအဲၣ်ဒိးမၤဘၣ်ဘျးအသးဘၣ်. ဒီးလၢလီၢ်ခံကတၢၢ်တနံၤအံၤလၢအမ့ၢ်ဝဲဒၣ် Syria ပဒိၣ်တဖုလီၤပှီၢ်လံန့ၣ် အဝဲဒၣ် Trump post လီၤစ့ၢ်ကီးဝဲဒၣ်လၢအ social media န့ၣ် ဖဲအံၤ တဲဝဲဒၣ် Assad is gone နီၤ Assad Assad လၢအမ့ၢ်ဝဲဒၣ် Syria ကီၢ်ခိၣ် Bashar al-Assad တဂၤန့ၣ်မ့ၢ်နီၤ လွဲၤလံ လွဲၤလံစံးတၢ်န့ၣ်ဒီးလီၤပှီၢ်လံနီၤ လဲၤဖဲလဲၣ်ပာ်ဖဲလဲၣ်ပာ်သ့ၣ်ညါဘၣ် ပှၤနီၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢအဝဲတြီထီၣ်ကဘီယူၤခါန့ၣ် တဲဝဲဒၣ် ကဘီယူၤခးလီၤတဲာ်ဝဲဒၣ် ကီၢ်ခိၣ်ဂၤန့ၣ် ကဘီယူၤ ဒီးကဘီယူၤလၢခးတၢ်တဘ့ၣ်န့ၣ်ဟီဒ်န့ၣ် မ့ၢ်ကဒီးလၢ Russia ကဘီယူၤနီၤ တနီၤနီၤတဲကဒီးဝဲက့န့ၣ် သနာ်က့တၢ်ကစီၣ်အီၤဒ်တ confirm ဝဲဒၣ်လီၤတံၢ်လီၤဆဲးလၢ အ detail ဒံးဘၣ်နီၤ လၢန့ၣ်န့ၣ် တဲဘၣ်ဝဲဒၣ် drama သ့ၣ်တဖၣ်န့ၣ် ဟဲထီၣ်ဝဲဒၣ်အါမးနီၤ အဃိန့ၣ်ဒီးတဲဝဲဒၣ် အဝဲစံၣ်ဒၣ်ဝဲဒၣ် Assad န့ၣ် လီၤမၢ်လံ စံၣ်ဒၣ်ဝဲဒၣ်အကီၢ်လံနီၤ ဘၣ်ဒ်န့ၣ် his protector Russia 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 ဒီးဖဲဖဲန့ၣ် ကွဲးဝဲဒၣ် အကွဲးပသံၣ်ဝဲ Russia Russia တဘျုးထံၣ်ညါနီၤ တဲဝဲဒၣ် အဝဲဒၣ် his protector Russia led by အဝဲ Vladimir Putin န့ၣ် တ interest အီၤလၢၤဘၣ် ဘၣ်မနုၤအဃိလဲၣ် အပူၤကွံာ်န့ၣ် Syria ပဒိၣ် အဝဲ Assad တဖုန့ၣ် ပတဲသ့မးလၢ ဘၣ်တၢ် protect အီၤ ဘၣ်တၢ်မၤစၢၤအီၤလၢ Russia နီၤ Putin န့ၣ် မူမူနီၢ်နီၢ်န့ၣ်လီၤ. ဘၣ်ဆၣ်သနာ်က့ Trump တဲဝဲဒၣ်တဘျီညါလွဲၤလံနီၤ တဲဝဲဒၣ်အ protector ပှၤလၢ အဒီသဒၢအီၤဒ်သိးပတဲဝဲဒၣ် Russia Putin န့ၣ်နီၤ အတၢ်တ interest ဝဲဒၣ် Bashar Assad တဂၤအံၤလၢၤဘၣ်နီၤ ပဒိၣ်တဖုအံၤလၢၤဘၣ်လွဲၤလံနီၤ. ဘၣ်န့ၣ်န့ၣ် တဲဝဲဒၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် ခီဖျိသးလၢ Ukraine ဒီး Russia အဃိန့ၣ်နီၤ ခဲခဲအံၤန့ၣ် တဲဝဲဒၣ် Russia န့ၣ် အဂ့ၢ်လီၤစၢ်လံ Russia ဒီး Iran န့ၣ် အကွဲးဝဲဒၣ်လံာ်တဘ့ၣ်နီၤ သုမ့ၢ်ထံၣ်ဝဲ ပှၤလၢအဂဲၤ social media န့ၣ် ကထံၣ်ဝဲဒၣ် Trump အကစၢ် social media အဖိးလီၤတၢ်တဘ့ၣ်မ့ၢ်နီၤ မ့ၢ်သုကွၢ်ဖျါယၤဝဲ အကွဲးဝဲဒၣ်တၢ်ဒီဒူၣ်ဒီထၢဖဲမ့ၢ်နီၤ. အဃိန့ၣ် တဲဝဲဒၣ်တၢ်ဒုးတၢ်ယၤလၢ ထဲလၢတၢ်ဒုးတၢ်ယၤဒီး Russia Ukraine န့ၣ် အဝဲဒၣ် Russia န့ၣ် အဂ့ၢ်လီၤစၢ်လံ. အဃိန့ၣ် အတလဲၤစ့ၣ်ဝင်စါဝဲဒၣ် Syria တၢ်ဒုးခဲခဲလၢၤဘၣ်, တလဲၤစ့ၣ်ဝင်စါဝဲဒၣ် Assad ပဒိၣ်တဖုလၢၤဘၣ်, ပြၤစုပြၤခီၣ်လံ, ဒီးလၢန့ၣ်ဒိၣ်န့ၣ် အဂံၢ်တနုာ်လၢၤဘၣ် လီၤပှီၤလံ, ဒီး Iran နာ်က့တမံၤဃီလီၤနီၤ. အဃိန့ၣ် Trump တဲဝဲဒၣ်ခဲန့ၣ် ပထံၣ်ဘၣ်ဝဲဒၣ်လၢတၢ်ဒုးတၢ်ယၤသ့ၣ်တဖၣ်န့ၣ်န့ၣ် အကပၤကပၤအါနီၤ, အကပၤကပၤအါလၢ ဝဲဒၣ် Russia ဘၣ်ကွၢ်ဆၢၣ်မဲာ်ဝဲဒၣ်ခဲခဲအံၤန့ၣ်, တမ့ၢ်အကပၤကပၤ ခီပညီလၢ အဝဲဒၣ် တၢ်ဒုးလၢ Russia ဒီး Ukraine န့ၣ်နီၤ, ဖဲန့ၣ် Trump post လီၤစ့ၢ်ကီးဝဲဒၣ်လၢ တဲဝဲဒၣ်လၢ တၢ်ဒုးသ့ၣ်တဖၣ်န့ၣ် မ့ၢ်တဝံၤဝဲဒၣ်အဆိအချ့ဘၣ်န့ၣ်နီၤ ဆူမဲာ်ညါန့ၣ် ကနးထီၣ်ဝဲဒၣ်န့ၣ်လီၤ. ဒီးတဲဝဲဒၣ်ဖဲအံၤနီၤ very close to နီၤ အဝဲဒၣ် ဃုကလီၢ်လၢ Russia အသုးသ့ၣ်တဖၣ်န့ၣ် အသံဒီးအဆါမ့ၢ်နီၤ, တမ့ၢ်ထဲအသံဘၣ်, သံမ့ၢ်ဂ့ၤဆါမ့ၢ်ဂ့ၤန့ၣ် ဃုကလီၢ်, ဒီးမ့မ့ၢ်လၢအဝဲဒၣ် Ukraine တခီပၤမ့ၢ်န့ၣ် သံဒီးဆါန့ၣ် ပာ်ဖှိၣ်န့ၣ် လွံၢ်ကလီၢ်. အဃိန့ၣ် Ukraine န့ၣ် မၤသးဖျါသးလၢအစှၤန့ၢ်ကီၢ်ဒီး အဝဲဒၣ် Russia အသံဆါတစဲးဖိ. ဘၣ်ဆၣ်သနာ်က့ဒီး ဒ်လဲၣ်တဂ့ၤန့ၣ် အဝဲဒၣ် Trump တဲဝဲဒၣ်ကဘၣ်ဝံၤလီၤ, ကဘၣ်ကတၢၢ်လီၤနီၤ. အဃိန့ၣ် ပမ့ၢ်ဘၣ်ကွၢ်ခဲခဲအံၤဒီး ကဘၣ်မ့ၢ်လၢ Joe Biden ဒီး ကဘၣ်ဟူးဘၣ်ဂဲၤနီၤ, ခဲခဲဖျါသးလၢ Trump ဒီး မျးကယၤပှဲၤပှဲၤ, မျးကယၤပှဲၤပှဲၤတမ့ၢ်ဘၣ် ခီပညီ တဆ့ၣ်နီၤဘၣ်ဝဲဒၣ်လၢဟံၣ်ဝီဝဲန့ၣ် အဝဲဟူးဂဲၤဝဲဒၣ်ဒ်သိးလၢအမ့ၢ်ဝဲဒၣ်ကီၢ်ခိၣ်တဂၤလံ, ဒီးဟူးဂဲၤဝဲဒၣ်တၢ်အိၣ်သးက့ ကဘၣ်မၤဒ်လဲၣ် ကဘၣ်မၤဝံၤတၢ်ဒုးမနုၤမတၤနီၤ. ဒီးပတဲတဲတဲဝဲဒၣ်ဖဲဖဲအံၤဟီဒုဒီး အဝဲ ဖဲမဟါကအုတနံၤန့ၣ် နကထံၣ်ဘၣ်ဝဲဒၣ်လၢ အဝဲဒၣ်လၢ Paris မ့ၢ်နီၤ လၢ French အကီၢ် France အကီၢ်န့ၣ် အဝဲသ့ၣ်မၤဝဲဒၣ် အတ့ထီၣ်ဝဲဒၣ်အတၢးတဖျၢၣ်မ့ၢ်နီၤ, အဝဲသ့ၣ်တ့ထီၣ်ဝဲဒၣ်အတၢးဖးထီၣ် အဒ်သိးလၢ ပျးဒၣ်ပိၢ်စၢ်ယဲန့ၣ်မ့ၢ်နီၤ, တၢ်ဟးဂီၤလၢအပူၤကွံာ် ယဲၢ်နံၣ်တၢ်အူအီၣ်န့ၣ် အဝဲသ့ၣ်တ့ထီၣ်ဝဲဒၣ်က့ၤအိးထီၣ်ဝဲဒၣ် က့ၤအိၣ်ဝဲဒၣ် open ceremony ဖဲမဟါတနံၤန့ၣ်နီၤ. ဖဲဖဲန့ၣ် အဝဲ Trump လဲၤက့ၤ Elon Musk လဲၤက့ၤ ဒီးနကထံၣ်ဝဲဒၣ်လၢဖဲဖဲန့ၣ်န့ၣ် နကထံၣ်ဝဲဒၣ်လၢဖဲန့ၣ် Donald Trump ဒီးအဝဲဒၣ် Zelensky ဒီး Macron ဖဲဖဲအံၤနီၤ အဝဲ Donald Trump, Zelensky ဒီး Macron လဲၤစ့ၢ်ကီးဝဲဒၣ်လၢဘျီအဝဲန့ၣ် ဘျီအဝဲအံၤနီၤ, ဘျီအဝဲအံၤန့ၣ် ခီဖျိသးလၢ Macron န့ၣ် ထီဘိန့ၣ် အဝဲသ့ၣ်န့ၣ် အါတက့ၢ် တၢ်လၢ Macron န့ၣ် အါတက့ၢ်အဝဲကျဲၤတၢ်လၢ ထံကီၢ်တဘ့ၣ်တဘ့ၣ် တၢ်ဖ့ၣ်ဆၢမ့ၢ်အိၣ် ထံကီၢ်တဘ့ၣ်တဘ့ၣ် ပြဿနာမ့ၢ်ထီၣ်န့ၣ် အဝဲကျဲၤဝဲ ဒ်သိးလၢ Ukraine Russia ဒုးတၢ်ခီၣ်ထံးန့ၣ် အဝဲတထီၣ်တလီၤကျဲၤဝဲတဘျုးဝီညါ ကျဲၤကျဲၤဝဲလၢကတၢၢ်န့ၣ် ကျဲၤဝဲတန့ၢ်ဘၣ်နီၤ, ကျဲၤဝဲတန့ၢ်ဘၣ်ဒီး ဖဲဖဲနကထံၣ်ဘၣ်ဝဲဒၣ်လၢ Zelensky လဲၤထံၣ်လီၤအသးဒီး Trump တဘျီညါအံၤ လၢမဲာ်သကိးမဲာ် လၢတၢ်ဃုထၢဝံၤလီၢ်ခံ လၢ Paris နီၤ လၢအဝဲဒၣ် France ကီၢ် Paris ဖဲန့ၣ်န့ၣ် ခီဖျိသးလၢတၢ်မၤဝဲဒၣ်တၢ်အိးထီၣ်ဝဲဒၣ်တၢးတဖျၢၣ်န့ၣ် အမိၢ်မး တိကီၢ်လီၤအသးဖဲဖဲန့ၣ်, ဒီးဖဲဖဲန့ၣ် Zelensky post လီၤဝဲဒၣ်တၢ်ဒီးစံးပတြၢၤဝဲဒၣ် Donald Trump ဂ့ၤမး ဒီးလၢအဝဲသ့ၣ်ထံၣ်လိာ်သးဘျီအဝဲအံၤန့ၣ် Trump န့ၣ် မ့မ့ၢ်တဲန့ၣ် အဝဲက့ၤအိၣ်ကဒီးဝဲဒၣ်လၢ Zelensky အိၣ်တခီပၤဒီး အဝဲက့ၤ အဝဲသ့ၣ်ထံၣ်လိာ်သးဒီးကတဲတၢ်ဒုးတဘျုးမံၤညါနီၤ, အကတဲတၢ်တဘျုးမံၤညါ ဘၣ်ဃးလၢတၢ်ကမၤဝံၤတၢ်ဒုးတၢ်ယၤန့ၣ် တၢ်အိးထီၣ်ဝဲဒၣ်အကိာ်ပူၤသ့ၣ်တဖၣ်န့ၣ်န့ၣ် ဖးတၢ်လံနီၤ. အဃိန့ၣ် Zelensky တဲဝဲ ဖဲဖဲန့ၣ်အီၤဒုဒီး Zelensky နာ်က့ဒီး ဆူမဲာ်ညါန့ၣ် အဝဲကဘၣ်လဲၤ ပကလဲၤ ဖီၣ်လိာ်စုဒီး Trump လီၤ. မ့ၢ်ဧါ တၢ်ဒုးဝံၤတဝံၤန့ၣ် အဃိန့ၣ် အဝဲစးထီၣ်ဝဲဒၣ်ခီၣ်ထံးလံ ဒီးဖဲန့ၣ် အဝဲကတိၤစံးပတြၢၤဝဲဒၣ် Donald Trump န့ၣ်ဘၣ် တၢ်လၢ Trump န့ၣ် အကဲဝဲဒၣ်ပှၤလၢအစမး ကဲဝဲဒၣ်ပှၤလၢအပျးသးမ့ၢ်နီၤ ပှၤကဲကဲန့ၣ် ကတိၤဝဲဒၣ်ဒီးဖဲဖဲန့ၣ်လၢဘျီဝဲန့ၣ်က့န့ၣ် ဖျါသးလၢ အဝဲဒၣ် Donald Trump နာ်က့န့ၣ် post လီၤဝဲဒၣ်လၢ social media အဝဲ အိၣ်ဒ့ခံ အိၣ်ဝဲဒၣ်လၢ Ukraine တခီပၤကဒီး အဝဲကတိၤစုထံးကဒီးဝဲဒၣ်လၢ Russia တခီပၤလီၤ. အဝဲန့ၣ်ဒီး Putin နာ်က့ ကဘၣ်မူၤတၢ်နီၤ. လၢတဘျီအခါနာ်က့ Putin န့ၣ် ပတြၢၤဝဲဒၣ် Donald Trump နီၤ. ဖဲန့ၣ်ဃီဒီး Donald Trump အိၣ်ဒ့ခံဝဲဒၣ်လၢ Russia တခီပၤ ဒ်သိးပတဲန့ၣ်လီၤသးလၢပူၤကွံာ်မ့ၢ်နီၤ. လၢဘၣ်ဃးလၢတၢ်ဒုးတၢ်ယၤလၢ Russia Ukraine တၢ်ကမၤဝံၤအီၤကဲလဲၣ်ကဲလဲၣ် ဒီးလၢဘျီဝဲအံၤဒီး Zelensky ထံၣ်လိာ်သးဒီး Trump ဒီးပှၤကျဲၤဒၣ်ဒီး Macron လၢအဝဲဒၣ် France အကီၢ်ခိၣ်ဖဲန့ၣ်ဟီဒုဒီး လၢဘျီဝဲအံၤန့ၣ် Zelensky စံးပတြၢၤဝဲဒၣ် Donald Trump ဒိၣ်မး ဒီးဖျါသးလၢ Donald Trump တၢ်စံးတၢ်ကတိၤနာ်က့န့ၣ် အဝဲကတိၤစုထံးဝဲဒၣ်လၢ Russia နီၤ. Russia န့ၣ် အတၢ်ဂံၢ်စၢ်လံ တဲဝဲဒၣ် အိၣ်လၢအကလီၤပှီၤလီၤ. အဃိသတးန့ၣ်ဒီး ဆၢကတီၢ်ဘၣ်လံလၢကဘၣ်ဟဲတဲသကိးတၢ်လၢ စီၤနီၢ်ခိၣ်လၢကဘၣ်မၤဝံၤတၢ်ဒုးန့ၣ်လီၤ. အဝဲတဲဝဲဒၣ်လၢ Syria တၢ်ဒုးန့ၣ် Russia တမၤဃုာ်လၢၤဘၣ် Iran တမၤဃုာ်လၢၤဘၣ် ခီဖျိသးလၢ Russia ဒီး Iran န့ၣ်ခဲန့ၣ် အဂံၢ်လီၤစၢ်လံ တန့ၢ်လၢၤဘၣ် ထဲအကစၢ်တၢ်ဒုးတၢ်ယၤတၢ်ဝံတၢ်ယိးန့ၣ် ဃၢရၣ်လံ စံးဘှီယဘၣ်ဒိဘၣ်ထံးခီဖျိသးတၢ်ဒုးတၢ်ယၤနီၤ ဟူးဝဲတန့ၢ်ဘၣ် ပြၤစုပြၤခီၣ်ဝဲဒၣ် Syria ပဒိၣ်လၢအလီၤပှီၤခဲဖုတကနၣ်ဃုာ်လၢၤဘၣ်. ဒီးတကးဒံးဘၣ်ခဲခဲန့ၣ် ဆၢကတီၢ်ဘၣ်လံလၢ Russia န့ၣ် အဂံၢ်စၢ်လံတယံာ်ဘၣ်န့ၣ် ကဘၣ်က့ၤကွၢ်လီၤမဲာ်ဒီး ကဘၣ်တဲသကိးဝံၤတၢ်ဒုးလၢ Russia ဒီး Ukraine န့ၣ်လီၤ. ဒီးဖဲဖဲန့ၣ် အဝဲဒၣ် Ukraine တဲဝဲဒၣ်ကဲလဲၣ်နီၤ တၢ်တဲသကိးတၢ်ထံၣ်လိာ်သးဒီး Trump တဘျီညါအံၤန့ၣ် မ့ၢ်တၢ်လၢအရ့ဒိၣ်မး အဝဲသ့ၣ်ကတိၤသကိးဝဲဒၣ်ကဘၣ်ဃးလၢကမၤဝံၤဝဲဒၣ်တၢ်ဒုး ဒီးဖဲဖဲအံၤန့ၣ် ကွဲးစ့ၢ်ကီးဝဲဒၣ်လၢလံာ်မ့ၢ်နီၤ ဖဲဖဲန့ၣ် I had a good အဝဲဒၣ် productive meeting with the president အဝဲဒၣ် real Donald Trump, at real Donald Trump ဘၣ်မနုၤဃိလဲၣ် Donald Trump အတူၢ်နာ်က့ social media ဖိးလီၤဒၣ်န့ၣ် ပှၤကသူဝဲဒၣ်အိၣ်ဒီဒူၣ် ဖဲန့ၣ်ကွဲးဒၣ် at real Donald Trump, at Emmanuel Macron နီၤ အဝဲသ့ၣ်လၢကျဲၤန့ၣ် ကျဲၤန့ၢ်ဝဲဒၣ်တၢ်ထံၣ်လိာ်သကိးသးတဘျီလၢ Paris န့ၣ်လီၤ. အဃိန့ၣ် အဝဲသးခုဒီးစံးဘျုးဝဲဒၣ်နီၤ ဖဲဖဲတဲဝဲဒၣ် President Trump is always resolute မ့ၢ်နီၤ I thank him အဃိန့ၣ် ပကဆဲးမၤတၢ်ဆူမဲာ်ညါနီၤ တဲဝဲဒၣ် my အဝဲဒၣ် အ post လီၤဒၣ်ဖဲခါညါနီၤ ဖဲဖဲအံၤန့ၣ်လၢအဝဲကဲဝဲဒၣ် Zelensky post လီၤဝဲဒၣ်ဖဲအထံၣ်လိာ်သးဒီး Trump လီၢ်ခံ အဃိန့ၣ် နဘၣ်ပတြၢၤလီၤတၢ်လၢ Trump နဘၣ်သ့ၣ်ညါဂ့ၤက့ၤ နမ့ၢ်ပတြၢၤန့ၣ်ကန့ၢ်က့ၤ နမ့ၢ်ပတြၢၤဘၣ်တန့ၢ်က့ၤဘၣ်. အဃိသတးန့ၣ်ဒီး ဆူမဲာ်ညါန့ၣ် တဲဝဲဒၣ်တၢ်တဲသကိးလၢတၢ်ဒုးကဝံၤန့ၣ် ကဘၣ်မ့ၢ်ဝဲဒၣ်တၢ်လၢအဂၢၢ်ကျၢၤမ့ၢ်နီၤ ကဘၣ်ဝံၤဝဲဒၣ်လၢ ကဘၣ် ပကတဲလၢကဘၣ်ဝံၤဝဲဒၣ်ဒ်သိးလၢအဂ့ၢ်ဘၣ်ကျိၤလဲၣ် ဝံၤလံမ့ၢ်ဝံၤဘျီဒ်န့ၣ် အဝဲဒၣ်တၢ်ဒီသဒၢတၢ်ဟံးန့ၢ်ဝဲဒၣ် ပတဲအဒိမ့ၢ်နီၤ အဝဲဒၣ် ceasefire မ့ၢ်ဘၣ် တၢ်ဒုးမ့ၢ်ဝံၤဒၣ်လၢ Russia Ukraine တၢ်အကီၢ် ဝံၤလံဘျီဒ်န့ၣ် ကဘၣ်ဝံၤဝဲဒၣ်မ့ၢ်မ့ၢ်နီၢ်နီၢ်နီၤ a judge table ကဘၣ်ဝံၤဝဲဒၣ်လီၤတံၢ်လီၤဆဲး တမ့ၢ်လၢဝံၤတကၠိၢ်တလီၢ်ဟဲက့ၤဒုးဒီးဝံၤဒီးတကူလၢဖးဖီ Ukraine န့ၣ်တလီၤကီက့ဘၣ်မ့ၢ်နီၤ ကဘၣ်ဝံၤဝဲဒၣ်လၢအဂၢၢ်အကျၢၤ လၢအလီၤမံသူၣ်မံသးလီၤတံၢ်လီၤဆဲးန့ၣ်လီၤ. အဝဲန့ၣ်တခါလၢ ပတဲတ့ၢ်မးလၢ block အဝဲန့ၣ် အဃိသတးန့ၣ်ဒီး ဖဲဖဲန့ၣ် အဝဲ Trump တဲဝဲဒၣ်လၢ Russia အဂ့ၢ်လီၤစၢ်လံ, အဝဲဒၣ် Iran အဂ့ၢ်လီၤစၢ်လံ, အဃိသတးန့ၣ်ဒီး Syria တၢ်ဒုးန့ၣ် ခဲခဲန့ၣ် ပတဲတ့ၢ်မးလၢ အမဲရကၤန့ၣ် တဘၣ်လဲၤမၤစိာ်သးဘၣ်, ခဲခဲန့ၣ် အိၣ်ဂ့ၤဝဲဒၣ်လၢပှၤလၢအဘၣ်ထွဲဘၣ်ဃးဝဲဒၣ်ဒီး ပှၤလၢအဘၣ်ထွဲဘၣ်ဃးဝဲဒၣ်ဒီး Syria တၢ်ဘျုးတၢ်ဖှိၣ်လၢအဒိးန့ၢ်ဘၣ်ဝဲဒၣ်န့ၣ် လၢအပူၤကွံာ်ပှၤလၢအမၤစၢၤဝဲဒၣ်မ့ၢ်ဝဲဒၣ် Iran ဒီးမ့ၢ်ဝဲဒၣ် Russia န့ၣ် အဝဲသ့ၣ်ဆူမဲာ်ညါန့ၣ် ကဘၣ်မၤဝဲဒၣ်ကဲကဲလဲၣ်န့ၣ်န့ၣ် ဃ့ဝဲဒၣ်လၢ UN န့ၣ် ကကိးတၢ်အိၣ်ဖှိၣ်လၢဆိချ့ဒီးကကျဲၤန့ၢ်ဝဲဒၣ်န့ၣ်လီၤ. အဃိသတးန့ၣ် တဝံၤဒံးဘၣ် ပဒိၣ်ဒီးလီၤပှီၤလံ ဘၣ်ဆၣ်သနာ်က့န့ၣ် မ့ၢ်မတၤကထီၣ်လဲၣ် ကထီၣ်ဖဲလဲၣ်တဖုလဲၣ်နီၤ ဖဲဖဲန့ၣ် မ့ၢ် Russia ကမၤတၢ်မနုၤလဲၣ် Russia မၤတၢ်မနုၤသ့ဒ်လဲၣ် တမၤဃုာ်လၢၤဘၣ်ဟီ Iran နာ်က့နီၤ ကအိၣ်ဝဲဒၣ်ဒီဒူၣ်ဒံး ပမ့ၢ်တဲတဲတၢ်တခါအံၤဒ်န့ၣ် အကဲဝဲဒၣ်ဘၣ်ဃးလၢ Syria အတၢ်ဒုးလီၤနီၤ တမ့ၢ်ဝဲဒၣ်လၢ နာ်က့တၢ်လၢ Syria တၢ်ဒုးန့ၣ် အဒိနီၤ အဝဲဒၣ်အမဲရကၤမ့ၢ်လဲၤ involve ဃုာ် ဒီး Russia မ့ၢ်လဲၤ involve ဃုာ် ဒီး Iran မ့ၢ်လဲၤ involve ဃုာ် ခဲခဲအံၤမၤသးလၢအတ involve ဝဲဒၣ် အဝဲဒၣ်အမဲရကၤတလဲၤပၣ်ဃုာ်ပၣ်ဂီၢ်ဒံးဘၣ် ဒီး Russia နာ်က့န့ၣ် ပၣ်တစဲးဖိလီၤ တပၣ်အါဘၣ် ဘၣ်မနုၤအကပၣ်ဝဲအါန့ၣ် ဒ်သိး Donald Trump တဲဝဲဒၣ်န့ၣ် အဂံၢ်အဘါတအိၣ်ဘၣ် အဝဲဒၣ်အဂံၢ်စၢ်ဘါစၢ်လံခဲခဲအံၤဒီး Iran နာ်က့ကပၣ်ဃုာ်ဝဲအဂီၢ်န့ၣ် အဝဲဒၣ်ဂံၢ်စၢ်ဘါစၢ်လံ Iran ဒီးကတီၤအသးလၢ ကတီၤအသးလၢအဝဲကဒုးတၢ်ဒီးအဝဲဒၣ်အံၣ်စရ့လးက့ၤ အဃိန့ၣ်ဒီး ကနၣ်ဝဲတၢ်ရ့ဒိၣ်ထဲလဲၣ်ရ့ဒိၣ်လၢအဝဲသ့ၣ်မၤပာ်စၢၤဝဲ ကယးကယးကယီကယီကဲန့ၣ် အဒိဖဲဖဲန့ၣ်ဒီး တဂၤဂၤလၢ Russia မ့ၢ်လဲၤဝဲနုာ်လီၤ Iran မ့ၢ်လဲၤဝဲနုာ်လီၤ အမဲရကၤမ့ၢ်လဲၤဝဲနုာ်လီၤစ့ဘျီဒ်န့ၣ် အဝဲန့ၣ် ကကဲထီၣ်ဝဲဒၣ် Middle East ဘၣ်မနုၤဃိလဲၣ် Syria အိၣ် Middle East လီၤန့ၣ် အဝဲဒၣ် Middle East တၢ်ဒုးန့ၣ် ခဲခဲန့ၣ် အိၣ်ထဲဝဲဒၣ်အံၣ်စရ့လးတခါန့ၣ်န့ၣ် မးန့ၣ် တဝံၤဒံးဘၣ် အဖီခိၣ်န့ၣ်ဒီး မ့ၢ်လဲၤပၣ်ဃုာ်ပၣ်ဂီၢ်ဒီး Syria လီၤ အဝဲန့ၣ် Middle East တၢ်ဒုး ကအိၣ်ထီၣ်ဒီးကၡိးပံၤပူၤဒိၣ်ထီၣ်ဒံး ဘၣ်ဆၣ်နာ်က့န့ၣ် ဖျါသးလၢတၢ်ကစီၣ်ပာ်ဖျါဝဲဒၣ်လၢ Trump န့ၣ် ကကဲဝဲဒၣ်ပှၤတဂၤလၢ တမ့ၢ်လၢအအဲၣ်ဒိးမၤလဲၢ်ထီၣ်တၢ်ဒုးဘၣ် တအဲၣ်ဒိးပှၤသံအါထီၣ်ဘၣ် တအဲၣ်ဒိးပှၤဆါအါထီၣ်ဘၣ် တၢ်ဒုးကလဲၢ်ထီၣ်ဘၣ် အဃိသတးန့ၣ်ဒီး အဝဲကမၤဝဲဒၣ်အဂ့ၤကတၢၢ်လၢ တၢ်ဒုးမ့ၢ်အိၣ်ဝဲတၢ်လီၢ်ဖဲလဲၣ်ဖဲန့ၣ် ကဘၣ်ပှီၢ်ပံးဝဲဒၣ် ဘၣ်ဆၣ်သနာ်က့ဒီး မ့မ့ၢ်လၢအဝဲဒၣ်အံၣ်စရ့လးအတၢ်ဒုးခါဒုန့ၣ် ဒီး Iran ဘၣ်မနုၤဃိလဲၣ် Iran န့ၣ် အဝဲသးဟ့ဝဲဒၣ်အမဲရကၤန့ၣ် တမ့ၢ်ထဲသးဟ့အမဲရကၤယိယိဘၣ် Iran န့ၣ် သးဟ့ဝဲဒၣ်အမဲရကၤမ့ၢ်တကးဒီး လၢကီၢ်ခိၣ်လီၤဆီဒၣ်ကီၢ်ခိၣ် Trump ကဲန့ၣ် အတဘၣ်လိာ်သးနီတစဲးဘၣ် အဝဲသ့ၣ်သးဟ့လိာ်သးတဲာ်တဲာ်လၢအပူၤကွံာ် ဖဲလၢ ထံၣ်ဧါ Trump ကဲဝဲဒၣ်ကီၢ်ခိၣ်ဆၢကတီၢ်န့ၣ် ဟ့ၣ်လီၤတၢ်ကလုၢ်လဲၤခးသံဝဲဒၣ် Iran အပှၤစဲအ့ၣ်ပှၤကူၣ်ဘၣ်ကူၣ်သ့ ဖဲဝ့ၢ်ခိၣ်ဖဲန့ၣ်ထံၣ်ဧါ ဘျီဒုဒီး အဂၤတမံၤဟီဒုဒီး အဝဲဒၣ် Donald Trump နာ်က့န့ၣ် အဲၣ်ဒိးဆီၣ်သခူဒီးဟ့ၣ်ဂံၢ်ဘါဝဲဒၣ် မ့မ့ၢ်လၢအံၣ်စရ့လးန့ၣ် အါပ့ၤဝဲဒၣ်လၢပှဲၤလၢ ကဘၣ်မၤဝဲဒၣ်ဒုၣ်ဒါလၢအပျးလၢဒုၣ်ဒါလၢအဲၣ်ဒိးစံးဒၣ်န့ၣ် Iran မ့ၢ်နီၤ. အဃိန့ၣ်ဒီး နက့ၤကွၢ်ဒီး အဝဲဘျးထီလိာ်သးသ့ၣ် စိးက့မ့ၢ်နီၤ စိးက့ သနာ်က့ဒီးလၢတၢ်ကစီၣ်ဒုးပာ်ဖျါဝဲဒၣ်ကကန့ၣ် Syria ပဒိၣ်လီၤပှီၤလံ ဆူမဲာ်ညါန့ၣ် မ့ၢ်ပဒိၣ်ဖဲလဲၣ်ကထီၣ် အဝဲတဖုကထီၣ်လဲၣ်ဒီး မ့ၢ်ထီၣ်လၢအသီတဖုဒ်သိးပတဲဝဲဒၣ် ခဲခဲအံၤစးလဲၣ်လၢပကိးဝဲဒၣ် HTS တဖုန့ၣ်ဒုး မ့ၢ်တအဲၣ်ဒိး ကနၣ်ဃုာ်ဝဲဒၣ်ပှၤနီတဖုဘၣ်ဒီး အမဲရကၤသုးတအိၣ်ဖဲန့ၣ်တသ့လၢၤဘၣ်. အမဲရကၤသုးအိၣ်ဖဲန့ၣ်န့ၣ်ဒီး ပှၤတနီၤသံကွၢ်ဒၣ်မ့ၢ်လဲၤမၤတၢ်မနုၤလဲၣ်. ဘၣ်မနုၤဃိလဲၣ် အမဲရကၤသုးန့ၣ် လဲၤစးထီၣ်ဝဲဒၣ်လၢ IS အစိၤဖဲလၢ အမဲရကၤလူၤမၤသံဝဲဒၣ်ဒုၣ်ဒါလၢဖဲဘၣ်ဃးလၢ World Trade Center လၢ Bin Laden အစိၤတဆီတဆီဒီး ဘၣ်လၢခံပၢၢ်ထီၣ်ဒီး IS ပၢၢ်ထီၣ်မနုၤမတၤန့ၣ် အမဲရကၤန့ၣ် ဘၣ်လဲၤဆီလီၤဝဲဒၣ်အသုးလၢ ကမၤသံကမၤဟါမၢ်ကွံာ်ဝဲဒၣ်အဒုၣ်ဒါသ့ၣ်တဖၣ်န့ၣ်မ့ၢ်နီၤ. ပှၤလၢအကူၣ်တၢ်အၢတၢ်သီဒ်သိးကဲန့ၣ် လၢပှၤတရၢန့ၣ် အဖုအါမးနီၤ တဖုတဖုန့ၣ်တဒ်သိးဘၣ်. လၢတၢ်ဂ့ၢ်ကဲန့ၣ်အဃိဒီး အဝဲအမဲရကၤန့ၣ် လဲၤဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ လၢအဝဲဒၣ် အထံအကီၢ်အဂီၢ် အသုးမုၢ်သံၣ်ဘိအဂီၢ် အ benefit လၢအဂၤဂၤတကအိၣ်စ့ၢ်ကီးမ့ၢ်နီၤ. ဒ်န့ၣ်အသိးလီၤ Syria နာ်က့န့ၣ် နမ့ၢ်လဲၤကွၢ်ကလံၤထံးတပၤန့ၣ် ဟီဒ်န့ၣ် အဝဲဒၣ် ကလံၤထံးမ့ၢ်ကလံၤစိးလၢယသးပ့ၤနီၣ်တကဲး အဝဲအမဲရကၤသုးအိၣ် နမ့ၢ်လဲၤက့ၤကွၢ်လၢပီၣ်လဲၣ်ကၢၢ်ခိၣ်လၢပီၣ်လဲၣ် championship ဖဲဖဲန့ၣ် Russia သုးအိၣ်နီၤ. အဃိန့ၣ်န့ၣ် Russia ဒီးအိၣ်ဖဲန့ၣ်န့ၣ် အမဲရကၤဒီးအိၣ်ဖဲန့ၣ် Iran ဒီးအိၣ်ဖဲန့ၣ် ဘၣ်ဆၣ်လၢ Iran န့ၣ် အဝဲလဲၤထုးက့ၤအသုးဖဲလၢတၢ်ဒုးစးထီၣ်ဝဲဒၣ်ဒီးအံၣ်စရ့လးဒီး Russia, sorry, အံၣ်စရ့လးဒီး Hamas ဒီး Hezbollah ထီၣ်တကၠီန့ၣ် အဝဲန့ၣ် ခီဖျိသးလၢအံၣ်စရ့လးန့ၣ် လဲၤခးဒၣ်လၢ Syria ဝ့ၢ် Syria ကီၢ်ခဲခဲအဃိန့ၣ် အဝဲဒၣ် Iran န့ၣ် ထုးက့ၤပှၤအသုး ဘၣ်ဆၣ်သနာ်က့ခဲန့ၣ် ပှၤလၢအသုးအိၣ်တီၢ်ဝဲဒၣ်န့ၣ် အိၣ်ဝဲဒၣ် အမဲရကၤသုးဒီး Russia သုးန့ၣ်လီၤ. အဝဲန့ၣ် တၢ်အိၣ်သးတခါန့ၣ် ဘၣ်ကနၣ်တထံၣ်ဒံးနီၤ အဝဲက withdraw သုး အတ withdraw ကဘၣ် withdraw ပိၢ်စၢ်ကလဲၣ်န့ၣ် ပတသ့ၣ်ညါလီၤတံၢ်ဒံးဘၣ် ပဘၣ်အိၣ်ခိးကနၣ်ဝဲဒၣ်လၢတၢ်ကစီၣ်န့ၣ်လီၤ. အဝဲန့ၣ်န့ၣ်လၢတၢ်ကစီၣ်ပာ်ဖျါန့ၢ်ပှၤဒီး သမူသကိးလၢဟါဝဲအံၤ တဲလိာ်သးတစဲးတမှဲၤဖိဒီး ပကဆဲးကွၢ်သးကွၢ်ဆူမဲာ်ညါလီၤတိၢ်လီၤဆီမိၢ်ဒီး ပကဟဲ share လိာ်သး ဒီးယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤနီၤ စောင့်ကြည့်နေပါတယ်နီၤ. ကွၢ်ဝဲဒၣ် comment ဟဲစဲးဖိဝဲ တူၢ်ဝံၤတဖျါလၢၤဘၣ်အံၤ မၤကလဲၣ် ယတဲတၢ်ကစီၣ်ယဲ အဝဲဒၣ် very good news teacher, God bless you, thank you, thank you နီၤ thank you everyone. ယတဲတၢ်ကစီၣ်ယဲန့ၣ် တကျၢၤသးဘၣ်ယၤဘၣ်နီၤ အဝဲယမ့ၢ်က့ၤတုၤမးဒီး ယကတဲတၢ်ကစီၣ်မုၢ်မုၢ်နီၢ်နီၢ်လီၤ. ခဲခဲအကဲဝဲဒၣ်လၢတၢ်ဒုးတၢ်ယၤဆၢကတီၢ်ဒီးတၢ်ဒုးအိၣ်ထီၣ်ဝဲဒၣ် တတီၤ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 န့ၣ် ပမ့ၢ်ဒ်သိးလၢအပူၤကွံာ်ယတဲညီနုၢ်န့ၣ် ယမ့ၢ်ဟဲတဲတၢ်ကစီၣ်န့ၣ် ယပျးလၢတၢ်ဂီၤမူ ယပျးလၢဟီၣ်ခိၣ်ဂီၤ ယၤနာ်က့ ယတဲကျၢၤသးဘၣ်ယၤဒိၣ်က့ ယတဲန့ၣ်အလီၤတံၢ်ဒိၣ်က့ ဘၣ်ယတဲကဲ ယကွၢ်လီၤယကစၢ်မဲာ်တဘ့ၣ်ယဲလီၤဒုး တဘျီတခီၣ်ဒုး အဝဲ ယတၢ်ဂ့ၢ်တၢ်ကျိၤတလၢပှဲၤက့ဘၣ် သနာ်က့ဒီး ပကထံၣ်လိာ်သးနီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့.